Hello hello, ဂီၤလၢဂ့ၤ ဟါလၢဂ့ၤနီၤ, နံၤလၢဂ့ၤ နၤလၢခဲလၢာ်နီၤ, ဒီပုၢ်ဒီဝဲၢ်သ့ၣ်တဖၣ်နီၤ, ယပှၤကလုာ်ဒူၣ်ဖိခဲလၢာ် အိၣ်ဆူၣ်အိၣ်ချ့ သူၣ်ဖှံသးညီနီၤ, မၤန့ၢ်အီၣ်ကဲ ပူၤဒုၣ်ပူၤဒါ နဒုၣ်နဒါခဲလၢာ်နီၤ, အီၣ်ဆူၣ်လီၤစဲအ့ၣ်ကူအီၤဒံးဖျၢၣ်ဖိစီဖိန့ၣ် အီၣ်ဆူၣ်အိၣ်ချ့နီၤ, အီၣ်ဃုာ်အီၣ်ဃီအ့ၣ်ကူလိာ်သး ကိးဂၤဒဲးနီၤ. ကဲ ဒီပုၢ်ဒီဝဲၢ်သ့ၣ်တဖၣ်နီၤ, တနံၤဒုး ခီဃီၤဝဲဒၣ်သီ 30 လါလၢာ်ထီၣ်လံနီၤ, 5 လါ 2025 မးနီၤ. ကဲ ဒီပုၢ်ဒီဝဲၢ်သ့ၣ်တဖၣ် တနီၤသုမံလၢ်ဒီး လၢအမဲရကၤလၢယူရိၤသ့ၣ်တဖၣ်န့ၣ်သုမံလံနီၤ, ဆိကမိၣ်မ့ၢ်အိၣ်လၢကီၢ်ကၠီၣ်တဲၣ်သ့ၣ်တဖၣ်ဒီး ကဖီၣ်တၢ်ဖံးတၢ်မၤနီၤ, မ့ၢ်အိၣ်လၢဝဲဒၣ် အ့ရှါတပၤဒီး ကဖံးတၢ်မၤတၢ်မုၢ်ဘၣ်လီၤဆၢကတီၢ်လီၤနီၤ. မ့ၢ်လၢခရဲစိအိၣ်ဒီးခဲခဲဒီး ဟါလီၤခီ 5 နၣ်ရံၣ်ဒီး မံးနံး 42 မံးနံးလံနီၤ. ကဲ ဒီပုၢ်ဒီဝဲၢ်သ့ၣ်တဖၣ်နီၤ, ကတဲပၠးသုတၢ်ကစီၣ်လၢအမုာ်မးနီၤ, အဝဲဒၣ် တၢ်ကစီၣ်လၢအမုာ်န့ၣ် စံးတၢ်န့ၣ် ကဲဝဲဒၣ်ခဲအံၤမးနီၤ, အဝဲဒၣ်တနံၤညါအံၤ သီ 30 5 လါနီၤ, လါမ့ၤမးနီၤ, 2025 န့ၣ်နီၤ, ပဝဲ KTLA နီၤ, ပ KTLA ဝဲဒၣ်သုးမုၢ်ဒိၣ်နီၤ, ကီၢ်သူလ့ၤသုးမုၢ်ဒိၣ်မးနီၤ, အဝဲဒၣ်သုးခိၣ်လါဖိ ဒီးပာ်ဖှိၣ်ထီၣ်သး ဒီးဒုးယၤခိၣ် ဘျးနၢ် ဒီးလၢခၢၣ်သးပှၤဒီး KTLA လၢ ဒီးဟဲလဲၤလိၤထံၣ်ကနၣ်သ့လီၤ. ကိးန့ၢ်ဖျၢၣ်န့ၣ် တဲကလၢကဲးဖိနီၤ, အိၣ်ခိးဒီပုၢ်ဒီဝဲၢ်နီၤ, ယကတဲကဲး အဝဲကတဲတၢ်ကစီၣ်ဒီးအဝဲကိးလဲၤလိၤ မၤယလီၤ, internet လီၤတဲာ်ဒီးဖိလၢလၢ ဝံတၢ်ဒီးန့ၣ် ကတဲကျၢၤဒီး wifi လီၤတဲာ်ဒီး ဒီပုၢ်ဒီဝဲၢ်သ့ၣ်တဖၣ်နီၤ, အဝဲခဲခဲန့ၣ် ယကတဲပၠးသုလၢအကၠါပျ့မးနီၤ, ခဲကမၣ်န့ၣ် ကပာ်လၢသုတၢ်ဂီၤကၠါကၠါနၤနၤလီၤနီၤ. အဝဲန့ၣ် တံၤဝံသးစူၤနီၤ, တံၤနီၤ, ယပာ်တၢ်ကစီၣ်နီၤ, ယက့ၤကိးနၤ ဟ့ၣ်ကီးနီၤ, ဝံသးစူၤနီၤ, ယတဲထီၣ်တၢ် အဝဲ KTLA နီၤ, သုးမုၢ်ဒိၣ်သ့ၣ်တဖၣ်ပာ်ဖှိၣ်သးတနံၤညါန့ၣ် ထီၣ်လၢမၤန့ၢ်က့ၤဝဲဒၣ် ပယီၤသုးကလၢၤမီခံစခါလံနီၤ. အဝဲဒၣ်မီခံစခါန့ၣ် ခဲန့ၣ် ပ KTLA လဲၤဆီလီၤသးလံမးနီၤ, အဝဲဒၣ် သုးခိၣ်လါဖိ အဝဲဒၣ် သုးရ့ၣ်ခိၣ်လါဖိမးနီၤ, ဒုးယၤခိၣ် ဘျးနၢ်သ့ၣ်တဖၣ်နီၤ, KTLA လဲၤထီၣ်ဟံးန့ၢ်ဝဲလံမးနီၤ. နာ်က့န့ၣ် တၢ်ဒုးဒုးတအိၣ်နီတထံၣ်ဘၣ်နီၤ, တဂီၤညါကဲဝဲဒၣ်လၢဒုၣ်ဒါပယီၤန့ၣ် ခီဖျိသးအဝဲနၢ်ဟူဝဲဒၣ်လၢ စခါအဂုၤအဂၤန့ၣ် ဖျိးကွံာ်နီၤ, အဝဲကနဲလ့စခါဖျိး ဘျၢၣ်ဒိၣ်ဖျိး မနုၤဖျိး အိၣ်တဖျၢၣ်န့ၣ် ဝဲဖျၢၣ်န့ၣ် ကိးဝဲမတၤလၢကူလူပိလိဖျၢၣ်နီၤ, ဖျိးလၢလံအဃိန့ၣ်ဒီး ဘၣ်ဒီးပယီၤန့ၣ် ပျံၤတၢ်စံၣ်ဖးထီၣ်ပၠီနီၤ, အဝဲဒၣ် KTLA အီၤဒီး လဲၤထီၣ်သ့န့ၢ်က့ၤလီၤနီၤ. တၢ်ဖိတၢ်လံၤဒုး ယသံကွၢ်ဒ်န့ၣ်တနီၤယံၤ, ဘၣ်ဆၣ်သနာ်က့အီၤဒုး ပယီၤန့ၣ် ကပာ်ခူသူၣ်တၢ်ဖိတၢ်လံၤအိၣ်ယံၤမး တဲဝဲနီၤ, ကဘၣ်ကွၢ်ဃုာ်ကယီယီ. ဘၣ်မနုၤဃိလဲၣ် ဒုၣ်ဒါပယီၤဒုးန့ၣ် ခဲခဲန့ၣ် အဝဲသးသဟီၣ်တအိၣ်လၢၤဘၣ်နီၤ, အဝဲသ့ၣ်န့ၣ်က့ၤစံၣ်အါထီၣ်က့ၤဒီးလၢဝဲဒၣ် အဗျူဟာကုန်းလၢ ဝီၤလံ ဝီၤလံ ဗျူဟာကုန်း န့ၣ် ခဲပယီၤအိၣ်တစှၤဘၣ်, အဝဲန့ၣ်ဝဲ ဗျူဟာ ဖးဒိၣ်လီၤနီၤ, အဝဲန့ၣ် ဗျူဟာမှူး သ့ၣ်မတၤဆီသးဖဲန့ၣ် ကျၢၤမုၢ်ဆူလီၤနီၤ. အဃိန့ၣ် သုးက့ဃုဟီၣ်ကဝီၤန့ၣ် ခဲခဲန့ၣ် ပယီၤသုးကလၢၤလၢအဒိၣ်အိၣ်လီၤတဲာ်က့ၤ ဖဲခံဖျၢၣ်လီၤ, ထံကပျၢၤတဖျၢၣ်, အဝဲဒၣ်ဝီၤလံ, ဝီၤလံန့ၣ်ဒိၣ်ကတၢၢ်လီၤ, ဝီၤလံဒီးထံကပျၢၤန့ၣ် ဖးလဲၢ်ညါနီၤ စခါတီၢ်ဘၣ်, ဘျီဒုးအိၣ်တ့ၢ်သ့ၣ်ဘီဘိတဖျၢၣ်, သ့ၣ်ဘီဘိန့ၣ် သုးခိၣ်ဒးဘီသ့ၣ်ဟူးဂဲၤမဟါကန့ၣ် တဝံၤဒံးဘၣ်, ဆိကမိၣ်န့ၣ် တအါသီဘၣ်ဒီး ဖျိးလၢာ်လီၤ စခါတကျါမးနီၤ. မ့ၢ်နဘၣ်မၤသကိးတၢ်အဲၣ်တၢ်ကွံနီၤ, နာ်က့မ့မ့ၢ်လၢမီခံအီၤဒုးလဲၤထီၣ်ဒီး အဝဲယသံကွၢ်ဒီးဝဲဒၣ် ကဲဝဲဒၣ်လၢ သုးပာ်ဖှိၣ်အဂုၤအဂၤဒီး တဟဲ ပကတဲလဲၣ် တဟဲတုၤဘၣ်မး တဟဲမၤစၢၤတအိၣ်ဘၣ် ခီပညီန့ၣ် တလိၣ်တၢ်မၤစၢၤဘၣ်မး ပ KTLA လဲၤထီၣ်ဝဲဒၣ် ဒီးပယီၤတအိၣ်လၢၤဒီး အဃိန့ၣ်နီၤ ထီၣ်မၤန့ၢ်န့ၢ်ဘၣ်နီၤ ခီပညီန့ၣ် ပအဲၣ်ဒိးတဲလၢမ့ၢ်ဒၣ်တၢ်မၤနၢၤတခါအံၤလီၤနီၤ. အဃိန့ၣ် မ့ၢ်လိၣ်တၢ်မၤစၢၤဒုးဒီး အဝဲသုးမုၢ်ဒိၣ်လၢပာ်ဖှိၣ်အဂၤန့ၣ် ကဟဲမၤစၢၤတၢ်ဟီမးနီၤ ခီဖျိသးလၢ အဝဲဒၣ်သုးခိၣ်လါဖိ သုးခိၣ်ဝဲဘျးနါသ့ၣ်တဖၣ်ဒုး လၢအပူၤကွံာ်မဟါကတနွံန့ၣ် အဝဲသ့ၣ်လဲၤထီၣ်ခးတပျၢ်လံနီၤ လဲၤထီၣ်ခးအီၤန့ၣ် ပသ့ၣ်ညါဘၣ်လၢ အဝဲဒၣ် KTLA န့ၣ် ဟ့ၣ်လီၤသးသမူခံဂၤနီၤ ဖဲမဟါကတနွံ ဖဲလဲၣ်တသီယသးပ့ၤနီၤ အဝဲဒၣ် သုးခိၣ်လါဖိပှၤန့ၣ် ဘၣ်ဒိဝဲဒၣ်ဃုဂၤယဲဒၣ်နီၤ အဝဲန့ၣ်လဲၤထီၣ်တုၤလၢစခါပူၤလံ နာ်က့အကျိချံဒီးလီၤစှၤလၢတၢ်ဘၢၣ်စၢၤန့ၣ် ပှၤဆှၢခူသူၣ်ပယီၤအိၣ်မးနီၤ ဟဲထီၣ်အါထီၣ်ဖဲမီခံစခါန့ၣ် ပယီၤစ့ၢ်ကီးန့ၣ် ဟဲတုၤအဃိန့ၣ်ဒီး ပသုးရ့ၣ်ခိၣ်လါဖိဒီးပှၤသ့ၣ်တဖၣ်ဘၣ်ဂုၤအခံနီၤ အဃိန့ၣ်နီၤ မ့မ့ၢ်တဂီၤညါဒီး ဆိကမိၣ်လၢကထီၣ်ခးဖးဒိၣ်ဝဲဒၣ်လီၤနီၤ ကထီၣ်ဟံးန့ၢ်က့ၤ လဲၤထီၣ်လီၤတထံၣ်ပယီၤနီတဂၤဒီး ပယီၤစံၣ်လၢပျီကၠီ ပယီၤစံၣ်ကဘၣ်လၢမနၤသ့ၣ်ညါဘၣ်နီၤ အဃိန့ၣ်အီၤဒီးမ့ၢ်ဒၣ်တၢ်သးခုတခါနီၤ ကပျးဆိသုတၢ်ဂီၤတဘ့ၣ်ခံဘ့ၣ်မးနီၤ ခဲကဘျီ အဝဲတၢ်ဂီၤမူန့ၣ် အဝဲ video photo န့ၣ်အိၣ်မးနီၤ အဝဲတတုၤဃီၤခဲလၢာ်ဒံးဘၣ် ခဲကမီၣ်ကပျးက့ၤသု ကကနၤလီၤတံၢ်မးနီၤ ခဲခဲလီၤလီၤဆီဒီး ယကပျးသုလၢယ phone တစဲးတမှဲၤမးနီၤ အဝဲသုးရ့ၣ်ခိၣ်လါဖိဆှၢန့ၢ်ယၤသ့ၣ်တဖၣ်န့ၣ်နီၤ ကပျးက့ၤသုန့ၣ်နီၤ လၢ အဝဲပ KTLA လဲၤထီၣ်မၤန့ၢ်ဝဲဒၣ်မီခံစခါလံ သုကွၢ်ဖျါစံးအခီ ယကမၤသီၣ်န့ၢ်အကလုၢ်ကဲးနီၤ အဝဲတတုၤခဲလၢာ်ဒီး အဝဲပ KTLA လဲၤလဲၤနီၤ အဝဲဒၣ် သုးရ့ၣ်ခိၣ်လါဖိ သုကွၢ်နီၣ်ဘၣ်ဆိကမိၣ်နီၤ လၢဘ့ၣ်ဆ့ဖၢပူၤလူကူန့ၣ် တလီၤဆီတယၤယဲဘၣ် ပှၤန့ၣ်ဘီၣ်ဂ့ၤယဲ ဖဲန့ၣ်ဒီးပှၤသုးဖိလၢတၢ်အံၤနီၤ အဝဲန့ၣ်ဆဲးလီၤကီၢ်သူလ့ၤသုးမုၢ်ဒိၣ်နီၣ်တယၢ်လံနီၤ လၢမီခံစခါနီၤ, အဝဲန့ၣ်ပယီၤသုးကလၢၤမီခံစခါနီၤ. န့ၣ်တန့ၢ်တၢ်ဖိတၢ်လံၤန့ၣ် န့ၢ်တစဲးတမှဲၤဒီး အါတစဲးဂၤမ့ၢ်တၢ်ပယီၤတစံၣ်လံဆၢန့ၣ် ကပာ်ခူသူၣ်တနီၤကစံၣ်ကၠီတလၢတနီၤအဃိန့ၣ်နီၤ, နာ်က့ဒီးတၢ်ဖိတၢ်လံၤဒီးတတုၤဃီၤလံအိၣ်တခဲလၢာ် ကဲဒၣ် connection တဂ့ၤဘၣ်နီၤ အဝဲသ့ၣ်အိၣ်တၢ်လူၢ်ခီၣ်ဒီး ဆၢကၠိန့ၣ်အတၢ်ဂီၤဒံးနီၤ ခီပညီန့ၣ် အဝဲသ့ၣ်ဒီး ဟဲက့ၤဒီးဟဲက့ၤလီၤလံနီၤ ပှၤသုးဖိဒီးပူၤဂၤပူၤဂၤဒံး နာ်က့ဒီးတၢ်ဂီၤဒီး အသုဟဲက့ၤလၢကျဲဆၢန့ၣ်ဒီး စးယါတဂ့ၤဘၣ်နီၤ connection တဂ့ၤအဝဲဒၣ်နီၤ ပျးသု မ့ၢ်တရ့ဟိလါဖိ သုးခိၣ်ဘျၢနၢ်တဒိဝဲဘၣ် အိၣ်ဖဲလဲၣ်သ့ၣ်ညါဘၣ်, သုးရ့ၣ်ခိၣ်လါဖိဒီးပှၤသ့ၣ်တဖၣ်နီၤ အန့ၣ်ဘူးစီကၠါလံ သုသ့ၣ်ညါလီၤ. ခဲကမၣ်ယကဖိးနီၤလၢသုမူနီၢ်နီၢ်နီၤ အဝဲဒၣ်တၢ်ဂီၤတၢ်ဖှီၣ်မ့ၢ်တုၤဃီၤခဲလၢာ်နီၤ အဝဲဆၢန့ၣ် တတုၤခဲလၢာ်ဘၣ် ကဲဒၣ် internet ဂံၢ်စၢ်ယသ့ၣ်ညါ အဝဲတဲပာ်စၢၤန့ၢ်သု intro န့ၢ်သုတစဲးဖိယါန့ၣ်လီၤမးနီၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ, အဝဲန့ၣ်ဒုးမ့ၢ်ဒၣ်လၢပ KTLA မၤသကိးတၢ် ဒီး လဲၤထီၣ်ဟံးန့ၢ်က့ၤဝဲဒၣ် ပယီၤသုးကလၢၤမီခံစခါလံနီၤ, အဝဲန့ၣ်သုးက့ဃုဒီး ပယီၤသုးကလၢၤဒီး ဖျိးကလၢၤဃၣ်ဃၣ်လီၤနီၤ, ကတဲသုလီၤ အိၣ်တ့ၢ်ခံဖျၢၣ်သၢဖျၢၣ်လီၤနီၤ, အဒိၣ်ကတၢၢ်ဒီး ဝီၤလံၤဘံၤဟးကိတဖျၢၣ်, အဝဲဒၣ် အဝဲတဖျၢၣ်ဒီး ထံကပျၢၤမးနီၤ, အဃိန့ၣ် နာ်က့မဟါကန့ၣ် သုကနၢ်ဟူဘၣ်စ့ၢ်ကီးလီၤနီၤ, အဝဲဒၣ် ဖဲတယံၤတဘိဒီးကၠီၤခဲးဟီၣ်ကဝီၤ ဖဲ အဝဲဒၣ်ဘိၣ်စတံသ့ၣ်တၢ်လီၢ်န့ၣ် ကဘီယူၤဟဲစၢၤလီၤမ့ၣ်ပိၢ်နီၤ, အဝဲမုၢ်ဟါလီၤမဟါကန့ၣ် ဖဲ 29 သီဟါခီန့ၣ်နီၤ, ပသ့ၣ်ညါဘၣ်ထံဖိကီၢ်ဖိကမျၢၢ် ဖိဒံဖိသၣ်ဘၣ်ဒိဘၣ်ထံးအိၣ်က့ၤနီၤ, မ့ၢ်သုးမုၢ်သံၣ်ဘိဒီးတၢ်ဘၣ်ဒိဘၣ်ထံးအိၣ်တအိၣ်ဒီး ယတသ့ၣ်ညါခဲလၢာ်ဘၣ်နီၤ. ခဲခဲဒုးဘၣ်ပလီၢ်သးလၢ ကဘီယူၤမးနီၤ, အဝဲန့ၣ်စခါသ့ၣ်တဖၣ်လီၤအါ ဘျီဒုန့ၣ် ထီဘိယတဲလီၤနီၤ, တၢ်သူၣ်ထီၣ်အခိၣ်လၢမ့ၢ်ဝဲဒၣ် ထးဝါသ့ၣ်တဖၣ်န့ၣ်နီၤ, အဝဲဒၣ်သိးပျါသ့ၣ်တဖၣ်န့ၣ်အီၤဒုန့ၣ် သုတဘၣ်အိၣ်လၢအခီၣ်ထံးလၢအပူၤအါအါတဂ့ၤဘၣ်နီၤ, ပလီၢ်ဆိသးအိၣ်မံၤယံၤစဲးဖိနီၤ, အဒုၣ်ဒါပယီၤန့ၣ် အဝဲသးက့ၣ်ဒိၣ်မးနီၤ, ကယတဲသုလီၤနီၤ, အဝဲသီခါဖၠါမ့ၢ်ဂ့ၤ တရီးမ့ၢ်ဂ့ၤ ကၠိမ့ၢ်ဂ့ၤ တၢ်မနုၤမနုၤ တၢ်သူၣ်ထီၣ်အခိၣ်မ့ၢ်အိၣ်သိးပျါန့ၣ် အဝဲသ့ၣ်ထးဝါမးနီၤ, ကၢလီၤဝဲလီၤ, တၢ်လီၤဝဲ ဒီးကဘီယူၤအိၣ်ဝဲကျိချံန့ၣ်နီၤ, အဃိန့ၣ်ဒီး သုဘၣ်ပလီၢ်သးဒိၣ်မးနီၤ. အဝဲန့ၣ်မ့ၢ်ဒၣ်တၢ်ဟ့ၣ်ပလီၢ်တခါနီၤ, အဃိန့ၣ် ဒီပုၢ်ဒီဝဲၢ်သ့ၣ်တဖၣ်နီၤ သးဆံးတဂ့ၤနီၤ, ကီၢ်သူလ့ၤဒုးကန့ၢ်တၢ်တၢ်လီၤနီၤ, တယံာ်တမီၢ်နီၤ, နာ်က့ဒီးလိၣ်တၢ်ဃူတၢ်ဖိးလီၤနီၤ, ယဆိကမိၣ်ဒီးဒုၣ်ဒါပယီၤဒီး မ့ၢ်တအိၣ်လၢၤဘၣ်ဒုဒီး အိၣ်ထဲပှၤကညီဖိလဲၣ်လဲၣ်ဒုးတဲလီၤသးတၢ်ဒုဒီး ကနၢ်ပၢၢ်လီၤသးတၢ်ဟီနီၤ. မ့ၢ်သုးမုၢ်သံၣ်ဘိလၢတၢ်ဖီလာ်သ့ၣ်တဖၣ်န့ၣ် ယဆိကမိၣ်န့ၣ် တၢ်ကီတၢ်ခဲတအိၣ်ဘၣ်, မၤသကိးတၢ်သ့လီၤနီၤ, ဒုးသကိးလဲၤသကိးလီၤ, လိၣ်လၢခိၣ်နၢ်လၢပၢထံအီၣ်ကီၢ်စံးလိာ်သးလၢ ပဒိၣ်ပပိၢ်ဂၤ အဝဲပှၤကညီဖိသ့ၣ်တဖၣ်န့ၣ်လီၤနီၤ, အခိၣ်နၢ်သ့ၣ်တဖၣ်လီၤနီၤ, ခိၣ်နၢ်သ့ၣ်တဖၣ်မ့ၢ်ဃူမ့ၢ်ဖိးန့ၣ် ယဆိကမိၣ်လၢ ထံဖိကီၢ်ဖိကမျၢၢ်မ့ၢ်ဂ့ၤ သုးမုၢ်သံၣ်ဘိတၢ်ဖီလာ်သ့ၣ်တဖၣ်န့ၣ် တၢ်တဲအါတအိၣ်ဘၣ်, automatic န့ၣ် အဃူဖိးခဲလၢာ်လံနီၤ. လိၣ်ဝဲလၢခိၣ်နၢ်လၢတၢ်ဖီခိၣ်သ့ၣ်တဖၣ်န့ၣ် တနီၤအီၣ်တူၢ်အီၣ်ကလီတၢ်နီၤ, ရ့ဒီးဒုၣ်ဒါပယီၤနီၤ, ဖီၣ်ဟုလိာ်သးဒုၣ်ဒါပယီၤနီၤ, မၤအီၣ်မုၢ်ကျိၤဝဲၤကွာ်ဒုၣ်ဒါပယီၤတဘျဲဒံးဘၣ်နီၤ, လၢကသူၣ်ထီၣ်ထံသဘျ့ကီၢ်သဘျ့ကီၢ်သူလ့ၤလီၤတံၢ်လီၤဆဲးန့ၣ် သးတအိၣ်ဘၣ်နီၤ. အိၣ်ဒၣ်လၢ ဂုၤအီၣ်တူၢ်အီၣ်ကလီတၢ်ဝၤတၢ်လၢထၢဝံၤဒီးအချံးန့ၣ် အါလၢအဃိန့ၣ်ဒီး လၢကထိၣ်ဃူထိၣ်ဖိးလိာ်သးနီၤ, ကဆၢထၢၣ်တီတီလိၤလိၤဒီး ကကွၢ်လိဝဲဒ်သိးလၢဒီပုၢ်ဝဲၢ်ကရ့ၣ်နံၤခိၣ်နၢ်သ့ၣ်တဖၣ်ဖံးမၤသကိးတၢ်ခဲခဲန့ၣ် တကွၢ်လိဝဲဘၣ်နီၤ, သးတအိၣ်ဘၣ်န့ၣ် တၢ်န့ၣ်တၢ်ကီတခါန့ၣ်နီၤ. ဘၣ်ဆၣ်သနာ်က့ ပမ့ၢ်ကွၢ်လၢသုးမုၢ်သံၣ်ဘိနီၤ, ခိၣ်နၢ်လၢတၢ်ဖီလာ်တစဲးတမှဲၤသ့ၣ်တဖၣ်န့ၣ်ဒုးနီၤ, နၢ်ပၢၢ်လိာ်သးဃးဃ့ယါနီၤ, ဖီၣ်လိာ်သးစုသ့ဖဲသ့န့ၣ်နီၤ, မၤသကိးတၢ်ဒုးသကိးလံနီၤ. လိၣ်ဂ့ၤလၢတၢ်သးပှၢ်ဂၤ ပှၢ်သံပှၢ်ခိအီရံအီရီတကျါန့ၣ်နီၤ, ကရၢအိၣ်ဘှံးအိၣ်သါလံနီၤတကျါန့ၣ်နီၤ, နကီၢ်ပတၢ်ကျါမ့ၢ်အိၣ်ဘှံးအိၣ်သါန့ၣ် ဆိကမိၣ်န့ၣ် ဖိဒံဖိသၣ် သူၣ်ဘီၣ်သးစၢ်မ့ၢ်ဂ့ၤနီၤ, ခိၣ်နၢ်လၢညါဘီၣ်လၢ ကပၢထံအီၣ်ကီၢ်ခါဆူညါသ့ၣ်တဖၣ်န့ၣ် တၢ်နၢ်ပၢၢ်မၤသကိးတၢ်န့ၣ် တၢ်လဲၤထီၣ်လဲၤထီတၢ်ဃူတၢ်ဖိးဝဲ ကဒိးဒံးလၢဝဲပှၤသးပှၢ်ပၢတၢ်ခဲဒံးမး တၢ်ထံၣ်န့ၣ်မးနီၤ. အဝဲသ့ၣ်န့ၣ်အိၣ်ဘှံးအိၣ်သါတမုာ်ဒံးဘၣ်ဆ့လီၤဆီဘၣ်ယဲနီၤ, တၢ်သိၣ်တၢ်သီဒီးသုထုးထီၣ်ဝဲက့နီၤ လၢ အနံၣ် 60 ဧါ 70 ဧါ မ့ၢ်တုၤအီၤကဘၣ်အိၣ်ဘှံးအိၣ်သါ အဝဲသ့ၣ်တဂၤဒၣ် 80 90 ကသံလဲၣ် လဲၤလၢမီၢ်ယူၤကိပူၤလၢလံ လၢ အဝဲဒၣ်ဟီၣ်ခိၣ်လာ်ကဝၤလီၤဟီၣ်ခိၣ်လာ်လဲၣ်နီၤ ဟးထီၣ်တကဲဒံးဘၣ်နီၤ, ပာ်အိၣ်လီၤတဲာ်လီၢ်လၤတကဲဒံးဘၣ်တခါန့ၣ် ဖးနးယါနီၤ, အိၣ်ဘှံးအိၣ်သါဂ့ၤထံမးနီၤ ဟ့ၣ်ဂံၢ်ဟ့ၣ်ဘါဖိဒံဖိသၣ်ဒံးမးနီၤ ဆီၣ်ထွဲမၤဃူဃူဖိးဒံးဘၣ်လဲၣ်နီၤ. အဃိန့ၣ် ပဆိကမိၣ်တၢ်ဃူတၢ်ဖိးအိၣ်လီၤနီၤ. နာ်က့တခဲဒုး ဆိကမိၣ်ဒုးလၢသုးမုၢ်ဒိၣ်သ့ၣ်တဖၣ်ဒီး အဝဲဒၣ် တၢ်ကီတၢ်ခဲတအိၣ်နီတမံၤဘၣ် နီတဒူၣ်နီတဂၤဘၣ်နီၤ မၤသကိးတၢ်သ့လံနီၤ သုးက့ဃုတဘ့ၣ်မးနီၤ. အိၣ်က့ၤလၢသုးက့လွံၢ်တဘ့ၣ်လီၤ ခဲခဲလၢအဝဲဒၣ်တၢ်ဘၣ်ဂ့ၤအိၣ်ဒံးနီၤ တကဲတမှဲၤမးနီၤ ပဆိကမိၣ်ခါဆူညါဒုးဒီး လၢသုးက့လွံၢ်ခိၣ်နၢ်သ့ၣ်တဖၣ်ဒီး မ့ၢ်ဖျဲးတဲာ်သးလၢ တၢ်မ့ၢ်တၢ်တီဒ်သိးလၢ ဒုးပယီၤတဲာ်တဲာ်ဖျုးဖျုးလၢတၢ်မ့ၢ်တၢ်တီဖျါဒီးမိၢ်လံၤမိၢ်ပှၢ်ဒီး ခါဆူညါဒုးဆိကမိၣ်ဒုး တၢ်နာ်န့ၢ်လိာ်သးတဂၤဒီး ကဂ့ၤဒိၣ်ထီၣ်ကအါထီၣ်လီၤမးနီၤ. အိၣ်လၢမ့ၢ်ပျးမ့ၢ်လဲၣ်နီၤ အဝဲသုးယိၣ်စီၤဒ်သိးလၢ ပနၢ်ဟူဝဲတၢ်အိၣ်သးတကပၤန့ၣ် သုးက့လွံၢ်မၤဒ်န့ၣ်ဒုး တၢ်နာ်န့ၢ်ဝဲသ့ၣ်တအိၣ်တဝၢ်ဒံးဘၣ်နီၤ. နာ်က့တဘၣ်မၤဂ့ၤယီၤနီၤ. ခီန့ၣ် ခဲခဲလၢသုးက့ဃုတကပၤန့ၣ်ဒီး မ့ၢ်ဃူမ့ၢ်ဖိးဘၣ်ကဲလံဒီး သုးက့အဂၤသ့ၣ်တဖၣ်န့ၣ် ယဆိကမိၣ်တၢ်ကီတၢ်ခဲတအိၣ်လၢၤဘၣ်မးနီၤ. အဃိန့ၣ် ခဲခဲအံၤန့ၣ် ပ သးခုနီၤ ပထံၣ်သုးက့ဃုနီၤ အဝဲဒၣ်ပယီၤသုးကလၢၤသ့ၣ်တဖၣ်ဒုးဖျိးလၢာ်လံနီၤ, အိၣ်တ့ၢ်ခံဖျၢၣ်သၢဖျၢၣ်လၢအဒိၣ်ဒိၣ်မုၢ်မုၢ်ကျါလီၤနီၤ, အဝဲန့ၣ်ဒုးဆိကမိၣ်န့ၣ်ဒီး နကဘၣ်ပာ်ဖှိၣ်သး, ကဘၣ်ဒုးသကိး ကဘၣ်ဆီၣ်ဖျိးသကိးလီၤနီၤ, ဆိကမိၣ်န့ၣ်ကမၤနၢၤတၢ်လီၤနီၤ, အဃိန့ၣ် သးဟးဂီၤလီၤဒိၣ်ဘၣ်ဒီပုၢ်ဒီဝဲၢ်သ့ၣ်တဖၣ်နီၤ, သ့ၣ်နီၣ်သုးမုၢ်ဒိၣ်သ့ၣ်တဖၣ်တၢ်ထုကဖၣ် ကိးဒူၣ်ဒဲးကိးဂၤဒဲး ကိးဖုဒဲးလၢဆၢထၢၣ်လၢပှၤကလုာ်အဂီၢ်သ့ၣ်တဖၣ်နီၤ လၢ တၢ်မၤနၢၤကအိၣ်ဒီးအဝဲသ့ၣ်မးနီၤ, အဝဲန့ၣ်ဒီး ပလိၣ်ဘၣ်သုတၢ်ထုကဖၣ်လီၤနီၤ. Okay နီၤ, အဝဲန့ၣ်မ့ၢ်ဒၣ်တၢ်ဒုးသ့ၣ်ညါသုဖုၣ်ကိာ်ဖိနီၤ, တနံၤညါလၢ အဝဲဒၣ်စခါဒုး လီၤလၢအဂၤ အဝဲတဖျၢၣ်န့ၣ် ယသးပ့ၤနီၣ်နၤ အဝဲတဖျၢၣ်န့ၣ်ဒုးန့ၣ် မ့ၢ် KNDO KNLA သ့ၣ်ထီၣ်မၤန့ၢ်ဝဲနီၤ, မ့မ့ၢ်လၢမီခံအီၤဒုးန့ၣ် KTLA ထီၣ်မၤန့ၢ်မးနီၤ, အဝဲန့ၣ်မီခံအီၤဒုးန့ၣ် KTLA တဒူလီၤ, ထီၣ်မၤန့ၢ်ဝဲဒၣ် ခီဖျိသးလၢ အတလိၣ်ဝဲဒၣ် အဝဲ ပကတဲလဲၣ် KNLA KNDO တၢ်မၤစၢၤဒံးဘၣ် ခီဖျိသးလၢ ပယီၤအီၤဒုးန့ၣ် အဝဲပကတဲလဲၣ်စံၣ်လၢာ်လံမးနီၤ, ယဆိကမိၣ်န့ၣ် ပယီၤဒုးမ့ၢ်အိၣ်အါဒုး အကကိးတၢ်မၤစၢၤတၢ်ဟီမးနီၤ, ခီဖျိသးဒုၣ်ဒါပယီၤဒုးတအိၣ်လၢၤဘၣ်အဃိန့ၣ် တလိၣ်လၢၤဘၣ်မးနီၤ, KTLA ထီၣ်မၤန့ၢ်လံ မ့ၢ်တဲတၢ်ကတိၤလၢာ်လံန့ၣ်မးနီၤ, ခီဖျိသးလၢဒုၣ်ဒါပယီၤတအိၣ်လၢၤဘၣ်ဒီး အဝဲတဃ့တၢ်မၤစၢၤလၢၤဘၣ်န့ၣ်, မ့ၢ်အိၣ်ဒုးဘၣ်ဃ့တၢ်မၤစၢၤလီၤ ဘၣ်မၤသကိးလီၤမ့ၢ်ဧါနီၤ, အဝဲန့ၣ် တဂၤဒုးနမၤတၢ်တနၢၤဘၣ်မ့ၢ်ဧါနီၤ, ပဘၣ်ထီၣ်ဖိသး မၤသကိးဃူဖိးဖိးဒံးဧါနီၤ, အကၢ်သိး KNLA ထီၣ်မၤန့ၢ်ဝဲဒၣ် ကနဲလ့မ့ၢ်ဂ့ၤ ဘျၢၣ်ဒိၣ်သ့ၣ်တဖၣ်မ့ၢ်ဂ့ၤ ပ KTLA ပာ်လီၤ လၢ အဝဲဒၣ်ခိးပံးစ့ၢ်ကီးကျဲမနုၤမနုၤလၢအသ့မးနီၤ, လၢအဂ့ၤကတၢၢ်နီၤ, လၢဒုၣ်ဒါပယီၤကဟဲလူၤအခိၣ်ဖဲလဲၣ်ကျဲဖဲလဲၣ်န့ၣ် တဂၤလၢသနၢၣ်န့ၣ် ဆီလီၤသးပှဲၤပှဲၤလီၤနီၤ, တဂၤလၢသနၢၣ်မၤသကိးလီၤ ပမ့ၢ်တဲမးနီၤ, တၢ်မၤသကိးအိၣ်လီၤနီၤ, အဃိန့ၣ် တလိၣ်လၢပတဲဆါလိာ်သး ဒိၣ်ဒိၣ်မုၢ်မုၢ် အ့ၣ်လိာ်သးဝးလိာ်သးဒီး ထံၣ်ကမၣ်လိာ်သးလၢဂ့ၤ ယအဲၣ်ဒိးတဲမးနီၤ, အဝဲန့ၣ်မ့ၢ်ဒၣ်တၢ်သးခု ဒီပုၢ်ဒီဝဲၢ်သ့ၣ်တဖၣ်နီၤ, အီစူလါစဲး ထၢဖုထၢဝဲသ့ၣ်တဖၣ်နီၤ, လၢနံၤနီၤ ဝဲဒၣ်မီခံပယီၤတီၤစခီနီၤ, အဝဲ KTLA ထီကါနံၤမၤန့ၢ်ဝဲအီၤနီၤ, အဝဲနီၤ ပယီၤနီၤ ကျံဝဲလၢမုၢ်ဂၤလီၤအီၤ, KTLA နီၤ လံာ်ထီယူၤကၠီဝဲဒၣ် လံာ်ထီဝဲထဲးဖဲနီၤ, အသံယါလၢပယီၤနီၤ ကျံလီၤလီၤနီၤဂၤန့ၣ် လၢဆိဖိဆလံနီၤ, KTLA မၤန့ၢ်အိၣ်လၢနီၤလီၤယၤနီၤ, အသံနီၤ စခီ video clip သ့ၣ်တဖၣ်နီၤ internet လၢဂ့ၤဝဲ လၢထိၣ်လၢယအီလီၤကျ့တဘၣ် ယထိၣ်လီၤကျ့မး ယမုၢ်ကျိၤလီၤပျါသုလီၤခဲနီၤဆီန့ၣ် မၤန့ၣ်လၢလီၤ ဝဲဒၣ်ခဲနီၤ သီၣ်သ့ၣ်အီက့ၤကၢသးလီၤဆ့လၢကျ့လီၤန့ၣ်, မီခံစခီနီၤ KTLA လံာ်ထီဝဲဒၣ်နီၤ ပယီၤသီၣ်အံၤအိၣ်တစးဒီး အံၤဘၣ်ခးတစးဒီးနီၤ ဝဲဘၣ်ကိးဆူၣ်ကိးယံၤလီၤမ့ၢ်ဧါ လၢ KNLA KNDO အီလီၤယၤ လၢသ့ၣ်နီၤ, ခိၣ်ဆူၣ်လၢယီၤသုပယီၤလီၤအီနီၤဂၤ ခိၣ်ဆူၣ်နီၤ KTLA လံာ်ထီဆီလီၤဝဲဒၣ်လီၤ လံာ်ထီသ့န့ၣ်ယၤ ယလီၤတတီၤနီၤနီၤ, ခါနီၤ မ့ၢ်တဒ်လီၤမးလီၤ လၢနံၤနီၤ KNLA KNDO သ့ၣ်ဖီဝဲ ကီၢ်သူလ့ၤသီၣ်ကလီၤယၤနီၤ လံာ်ထီမၤန့ၣ် ပယီၤစခီလၢဖျၢၣ်စ့ ဝဲကိးသ့ၣ်သးနီၤနီၤ စလဖျၢၣ်နီၤသ့ၣ်ထီစ့နံၤစ့အီၤ, ခါနီၤ တၢ်မၤဟးဆီန့ၣ်နီၤ ပယီၤစခီအဒူထီအိၣ်ထီသး ပယီၤဟးကီဝဲဒၣ်ဂီၤလ့ၤတဖျၢၣ်, အဝဲဒၣ်အိၣ်ဝဲဒၣ် အဝဲန့ၣ်ဖျၢၣ်ဖျၢၣ် ထံကပျၢၤ, ထံကပျၢၤတဖျၢၣ်နီၤ လၢနံၤဒဲးဝဲ KTLA ထီလၢဝံၤသ့ၣ်, ခိၣ်ဆူၣ်နီၤ လံာ်ဆိကမိၣ်လၢယါလၢမး မၤဆဲးလီၤလီၤ အိၣ်ထီသ့ၣ်ဘီဘိတဖျၢၣ်ဒၣ်န့ၣ် ဘီကမနံၤအသးဖိတၢ်ဘီသ့ၣ်ထီလၢနံၤန့ၣ်, ယဆိကမိၣ်ဖျၢၣ်မၤယကၠီလီၤနီၤ ဘၣ်နီၤလၢဘၣ်တတဲလၢကဘီယူၤစံးဒၣ်န့ၣ် သ့ၣ်ဘီဘိန့ၣ် ကၠီသ့ၣ်သ့ၣ်ညါဘၣ်မနုၤဃိလၢ သုးခိၣ်ဒးဘီသ့ၣ်န့ၣ် အဝဲတထီၣ်လၢၤဘၣ်န့ၣ် ကဲဝဲဒၣ်လၢ ဗျူဟာကုန်း လၢ အဝဲဒၣ်ဂီၤလ့ၤန့ၣ် အိၣ်တၢ်လီၢ်ထီန့ၣ် ဘျီဒ်န့ၣ် အဝဲသ့ၣ်အကျိဖးဒိၣ်တီၤလီၤန့ၣ် အဝဲသ့ၣ်ကွၢ်လီၤတၢ်ဖျါန့ၣ် ကွၢ်ကၠိလီၤဝဲဒၣ်လၢ အဝဲဒၣ်သ့ၣ်ဘီဘိစခါဖျါအဃိန့ၣ် ပှၤသုးဖိမ့ၢ်ထီၣ်န့ၣ် အဝဲသ့ၣ်ရ့ကျိဖးဒိၣ်န့ၣ်နီၤ အဝဲန့ၣ်တၢ်ဘၣ်ဒိဘၣ်ထံး တၢ်သံတၢ်ပှၢ်ကအါဘၣ်ဖုးအဃိန့ၣ်နီၤ အဝဲဒၣ်လၢသုးခိၣ်ဒးဘီသ့ၣ်တဖၣ်န့ၣ်အီၤဒ်န့ၣ် တစဲးထီၣ်လၢၤဘၣ်မး ယနၢ်ပၢၢ်မးနီၤ. အဃိန့ၣ် နကဘၣ်ရှဲဆိက့ၤလၢ ကၢ်သိးစခါအိၣ်လီၤတဲာ်လၢအဒိၣ်ဒိၣ်ကျါန့ၣ်မး မ့ၢ်လၢာ်မး အဝဲန့ၣ် ကၢ်သ့ၣ်ဘီဘိန့ၣ်ထီၣ်ကညီဂ့ၤနီၤ အဝဲတၢ်ထံၣ်ဒ်န့ၣ်မးနီၤ. ယတၢ်ဆိကမိၣ်န့ၣ် သုးမုၢ်ဒိၣ်သ့ၣ်တဖၣ် တၢ်ရဲၣ်တၢ်ကျဲၤအိၣ်လီၤ ပတဲဖျါန့ၣ်တမ့ၢ်လၢအတကမၣ်လီၤမး ဘၣ်မနုၤဃိလဲၣ် ပယီၤသုးစခါသ့ၣ်တဖၣ်န့ၣ် တၢ်အိၣ်တ့ၢ်ခံဖျၢၣ်သၢဖျၢၣ်လီၤနီၤ. အဝဲသ့ၣ်သ့ၣ်ညါလံ ပှၤကထီၣ်သုတၢ်နီၤ ပှၤကထီၣ်ဖဲလဲၣ်တနံၤဖဲလဲၣ်တသီလဲၣ်ဒုဒီး အဝဲသ့ၣ်နာ်က့ ပယီၤနာ်က့ကတီၤသးတဟီနီၤ ဘၣ်ဆၣ်သနာ်က့ တမ့ၢ်သးသခီအိၣ်ထဲန့ၣ်လီၤနီၤ. တုၤလၢပှၤမ့ၢ်ဂဲၤဖိတ drone သ့ၣ်မနုၤဒီးန့ၣ် အဝဲတကၠိန့ၣ် ပကတဲဒ်လဲၣ် တမ့ၢ်ပဆိကမိၣ်ဆံးဘၣ်မးနီၤ အသးသခီလီၤကဘၣ်စံၣ်လီၤ ဘၣ်မနုၤလဲၣ် အတမူတကိးလၢအခိၣ်ဃၢၤစခါဂၤတၢ်ဖျိးလီၤစှၤဒီးဒူၣ်လံနီၤ. Okay နီၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ ထၢဖုထၢဝဲသ့ၣ်တဖၣ်နီၤ အဝဲမလီၤဆိၣ်ဃ့ၢ်နီၤ အဝဲနီၤ မီခံစခီ လီၤအီၤနီၤ KTLA ထီသ့န့ၢ်အီၤနီၤ လၢနံၤလီၤနီၤ အဝဲနီၤ လီၤပျါသုတဒ်လီၤမးလီၤ. အဝဲဒၣ်စခီ မ့ၢ်တၢ်ဘၣ် video clip သ့ၣ်တဖၣ်အံၤလီၤထိး ထိးယအံၤနံၤဘၣ်အါမး ယပချိၣ်လီၤဖဲအါသုနီၤ. အမၤသးဟုၣ်ကွၢ်ဒံးအီၤဆူၣ်ချ့နီၤ bye bye, God bless you all. ကဲ ယွၤဆိၣ်ဂ့ၤသုခဲလၢာ်နီၤ ဒီပုၢ်ဒီဝဲၢ်နီၤ တၢ်ဘျုးလီၤ.